ခရံာ်မုၢ်ပၢၤနီၤ ကိးဂၤဒဲးနီၤ, အဝဲ မုၢ်ဂီၤခီတနံၤညါအံၤနီၤ ယၤစိဒၣ်ဝီနီၤ အဲၣ်ဒိးရၤလီၤဝဲဒၣ်တၢ်ကစီၣ်တကဲးနီၤ, တၢ်ကစီၣ်ခါန့ၣ်မ့ၢ်ဝဲဒၣ်ဂ့ၢ်ဂီၢ်တၢ်ကစီၣ်နီၤ, အဝဲတၢ်ကစီၣ်ကိၢ်ကိၢ်လၢၤလၢၤလီၤနီၤ, အဃိန့ၣ်နီၤ ကမျၢၢ်တပၤနီၤ နသုမ့ၢ်ထံၣ်ဒီးနီၤ နသုကနၣ်အံၤနီၤ, ကနၣ်လၢတၢ်တဲတဂၤတဂၤနီၤ, ပဘၣ်ကနၣ်လၢတၢ်တဲပတဲသးနီၤ, ဝဲပသ့ၣ်ညါဘၣ်ထံဆးတၢ်ကစီၣ်အလီၤတံၢ်လီၤဆဲးမးနီၤ, ပတဲပၠးလီၤဝဲကမျၢၢ်ယဲလီၤနီၤ, အဃိန့ၣ်နီၤ ကမျၢၢ်သ့ၣ်မနၤကိးဂၤဒဲးနီၤ ကနၣ်အီၤဒီးဝဲနီၤ, တၢ်မ့ၢ်ပကတဲလၢ လိၤယ့ၣ်တိၤရှ့လီၤ ပကတဲလၢအဝဲဒၣ် ကမျၢၢ်သ့ၣ်မနၤကနၣ်ပၢၢ်လီၤနီၤ, ကဲအဝဲဒၣ်အံၤဘ့ ဖဲမုၢ်ကီၤဒီးအဝဲဒၣ်ယ ရၤလီၤနသု အဝဲပယီၤဒီးတဲဒၣ်ယဲနီၤ, ယိၤဒီးတဲဒၣ်ယဲနီၤ လၢအဝဲဒၣ် Thai Channel 3 နီၤ, ဖဲဖဲ ช่อง 3 န့ၣ်မ့ၢ်နီၤ, နသုထံၣ်ဘၣ်တၢ်လီၤနီၤ, ဖဲဖဲ ယန့ၢ်လီၤတၢ်ဂီၤအိၣ်ဒီးအဝဲဒၣ် QR code တခါနီၤ, ဖဲဖဲ QR code တခါန့ၣ်နီၤ, အဝဲဒၣ်နသုဒိဘၣ်န့ၣ် နသုဒိဘၣ်လီၤ နသုတ့ၢ်လီၤမ့ၢ်ချ့နီၤ, နသုမ့ၢ်ဘၣ်အိၣ်ဘှံးတၢ်မၤနၢ်က့ အိၣ်ဘှံးဆိအံၤနီၤ, အရ့ဒိၣ်ဝဲဒၣ်လၢနသုတၢ်မၤတခါ လၢအဝဲဒၣ်နသုတၢ်ဂီၤလီၤနီၤ, လဲၤသး ကိးနီၢ်ကိးနီၢ်န့ၣ်တတီအဝဲဒၣ် visa ဘၣ်နီၤ, ကိးနီၢ်ကိးနီၢ်ဒီး အဝဲ အတလၢပှဲၤဘၣ်ယိၣ်န့ၣ်မ့ၢ်နီၤ, နသုမၤလီၤတံၢ်လီၤဆဲးနီၤ, နသုလဲၤတ့ၢ်ထီၣ်နသုမံၤန့ၣ်နီၤ ကညီဖိကိးဂၤဒဲးနီၤ, အဝဲဒၣ်အံၤခဲအီၤကီး 12 နၣ်ရံၣ်နီၤ, 12 နၣ်ရံၣ်မ့ၢ်တလၢလီၤဒုနီၤ, အဝဲ ပှၤကလူၤဖီၣ်တၢ်လီၤမ့ၢ်နီၤ ပှၤကမၤတၢ်, အဃိန့ၣ် အဝဲဒၣ်ပှၤကညီ ယပှၤကလုာ်ကိးဒ်နီၢ်ဂၤဒဲးနီၤ, ယအဲၣ်ဒိးတဲလီၤဝဲဒၣ် မုၢ်ဂီၤခီတနံၤညါလီၤနီၤ, ယကအဲၣ်ဒိးတဲလီၤနသုန့ၣ်ကလဲၣ်န့ၣ်နီၤ, ဖဲဖဲ တၢ်ကစီၣ်ဖဲယတ့ၢ်အီၤန့ၣ်နသုခါန့ၣ်နီၤ, အဝဲ နသုပျဲဒိးကနၣ် နသုသ့ၣ်ခိၣ်သ့ၣ်မ့ၢ်ဂ့ၤ နသု manager သ့ၣ်မ့ၢ်ဂ့ၤ, မ့တမ့ၢ်နသု စာရင်းမုၣ် သ့ၣ်မ့ၢ်ဂ့ၤ, မ့တမ့ၢ်ဘၣ်န့ၣ် နသု ဖီၣ်တၢ်ဖံးတၢ်မၤလဲၤယိၤကဒဲကဒဲန့ၣ် နသု ပျဲကနၣ်အီၤယဲနီၤ, ဒ်သိးအဝဲသ့ၣ်ကသ့ၣ်ညါအီၤန့ၣ်နီၤ, တၢ်ကစီၣ်ဝဲတၢ်ကစီၣ်လီၤတံၢ်လီၤဆဲးလီၤနီၤ, တၢ်ကစီၣ်ကိၢ်ကိၢ်လၢၤလၢၤလီၤ. အဃိန့ၣ်နီၤ လဲၤဝဲ ယန့ၢ်လီၤနသုလဲၣ် ယဒိနသုလဲၣ်တၢ်ဂီၤအဝဲဒၣ် QR code တခါန့ၣ် အဝဲဒၣ်နသု မ့မ့ၢ်ဂီၤနသုသ့ၣ်ခိၣ်သ့ၣ်မ့ၢ်ဂ့ၤ, မ့မ့ၢ်ဂီၤလၢနသု စာရင်းမုၣ် သ့ၣ်မ့ၢ်ဂ့ၤ, မ့မ့ၢ်ဂီၤနသု manager သ့ၣ်မ့ၢ်ဂ့ၤ ဆိကမိၣ်မၤကသ့လီၤနီၤ. အဃိန့ၣ် ကိးဒ်နီၢ်ဂၤဒဲးနီၤ ကညီအိၣ်လၢဘီကီးနီၤ, အိၣ်လၢဘီကီးတကး အိၣ်ယိၤကီးဒီတဘ့ၣ်နီၤ နသုမၤဆိနီၤ, နသုမ့ၢ်တမၤဘၣ်ဒီး အဝဲဒီးပကွၢ်တမုာ်ဘၣ်, ယတဲလီၤဝဲလၢညါလံနီၤ, နသု မုၢ်တနံၤနသုမ့ၢ်တကနၣ်သးကလုၢ်ဘၣ်နီၤ နသု မ့ၢ်တပာ်ကါသးဘၣ်ဒီး ဝဲပဘၣ်ကိၢ်သံကိၢ်သးဝဲဒၣ်မ့ၢ်ဝဲဒၣ်လၢ မ့ၢ်သီလဲၤဆ့ပျိသ့ၣ်မ့ၢ်ဂ့ၤ မ့ၢ်အနံၣ်ပျိသ့ၣ်မ့ၢ်ဂ့ၤ, ကဒိပျိသ့ၣ်မ့ၢ်ဂ့ၤ, လီၤလဲၤအဝဲဒၣ် ထၢၣ်ပှၤကညီထၢၣ်ပျိသ့ၣ်မ့ၢ်ဂ့ၤမ့ၢ်နီၤ ပကွၢ်တမုာ်ဘၣ်နီၤ, အဃိန့ၣ်နီၤ ယၤတဂၤတကးဘၣ်နီၤ ဒီကမျၢၢ်ဒီထံဒီကီၢ် ကညီဒီကမျၢၢ်နီၤ ကွၢ်ဝဲဒၣ် တမုာ်ဘၣ်အဃိန့ၣ်နီၤ ကိးဒ်နီၢ်ဂၤဒဲးနီၤ အဲၣ်ဒိးတဲလီၤပၠးနီၤ ယကပှၤကညီဖိအိၣ်ဖဲဘီကီးတကးဘၣ် ယိၤကီၢ်ဒီတဘ့ၣ်ဝံၤန့ၣ်နီၤ နသုလဲၤမၤဆိန့ၣ်ဂ့ၤနီၤ ဒ်သိးယနဲၣ်ပၠးလီၤနသု ယရၤလီၤနသုတၢ်ကစီၣ်ဖဲ အဝဲဒၣ် ช่อง 3 နီၤ ဖဲအဝဲဒၣ် Thai Channel 3 နီၤ ဖဲ ช่อง 3 န့ၣ် အိၣ်ဝဲဒၣ်လၢ video တခါ video တခါန့ၣ် ယဟ့ၣ်ကူၣ်သုလီၤမ့ၢ်နီၤ ယနာ်တမ့ၢ်ယသ့ယဘၣ်လၢကီၢ်ယဲဘၣ်နီၤ နသုလဲၤပျဲနဲၣ်ပၠးနီၤ နသုသ့ၣ်ခိၣ်သ့ၣ်မ့ၢ်ဂ့ၤ မ့တမ့ၢ်နသု manager သ့ၣ်မ့ၢ်ဂ့ၤ မ့တမ့ၢ်ဘၣ် နသု စာရင်းမုၣ် သ့ၣ်မ့ၢ်ဂ့ၤ မ့တမ့ၢ်ဘၣ်န့ၣ် နသုယိၤကဒဲကဒဲ နသုမၤတၢ်ဖံးတၢ်မၤယိန့ၣ် နသုနဲၣ်ပၠးပျဲဒိးကနၣ်နီၤ နသုမၤမ့ၢ်ချ့နီၤ နသုမၤမ့ၢ်တချ့လၢၤဘၣ်ဒီး 31 သီ 12 နၣ်ရံၣ်နီၤ ဘူးတတုၤဖဲ လါထီၣ် 1 သီဝဲန့ၣ်နီၤ ဖဲဖဲ April နီၤ ဖဲတကူလါထီၣ် 1 သီဝဲန့ၣ် နသုမၤလၢအဝဲ အချ့လၢကတၢၢ် အဂ့ၤလၢကတၢၢ်လီၤမ့ၢ်နီၤ ယတဲလီၤဝဲဒၣ်မ့ၢ်လၢယတဲလီၤလၢပှၤကညီလီၤနီၤ အဃိန့ၣ်နီၤ နသုကိးဒံကနီၢ်ဂၤဒဲးနီၤ နသု ကနၣ်သးကလုၢ်ယဲနီၤ ခီဖျိလၢပတဃူပတဖိးဘၣ် ယကအဲၣ်ဒိးတဲလၢအဝဲဒၣ် တၢ်တဲလီၤခံန့ၣ်နီၤ ပတဃူပတဖိးသ့ၣ်မ့ၢ်ဂ့ၤ နီၣ်ဂံၢ် 1 ပတဃူပတဖိးဘၣ် ပတဃူတဖိးအဃိန့ၣ် ပထံပကီၢ်တၢ်သဘျ့တအိၣ်ဘၣ်, တၢ်မုာ်တၢ်ခုတအိၣ်ဘၣ်, အလီၢ်ဒီး တၢ်ဖံးတၢ်မၤတအိၣ်ဘၣ်လီၤဒီး ပဘၣ်ဟဲထီၣ်မၤလၢပှၤထံပှၤကီၢ် တမ့ၢ်ယၤတဂၤဘၣ်ဒီဒူၣ်, နီၣ်ဂံၢ် 2, နီၣ်ဂံၢ် 2 န့ၣ် ပတဲဝဲလၢကညီဖိကိးဂၤဒဲးနီၤ, ယၤန့ၣ် တမ့ၢ်လၢယသ့ယဘၣ်လၢကီၢ်အံၤဘၣ်နီၤ, လၢယသ့ယဘၣ်န့ၣ် ယမၤစၢၤဝဲဒၣ်ယပှၤကလုာ်ယပှၤကညီ အိၣ်လၢဘီၣ်ကီး, လၢယမၤသ့မၤဘၣ်န့ၣ်ယၤနီၤ, အဃိန့ၣ်နီၤ, ဒ်သိးယတဲလီၤနသုန့ၣ် ဘၣ်အိၣ်ဃူအိၣ်ဘၣ်အိၣ်ခိး, ပကညီပကဒဲကဒဲ မ့ၢ်တသ့ၣ်ညါန့ၣ် ပဘၣ်စးလီၤသး, တမံၤတမံၤန့ၣ် ပဘၣ်ဟ့ၣ်ကူၣ်ဟ့ၣ်ဖးလိာ်သး, အဃိန့ၣ် ယၤနာ်က့ တမ့ၢ်လၢယသ့ယဘၣ်လၢကီၢ်ဘၣ်နီၤ, လဲၤသးယပှၤကညီဝဲသ့ၣ်မနၤ, ဒ်သိးလၢတကဲထီၣ်ဘၣ်တၢ်ကီတၢ်နးဘၣ် တၢ်ဖှီၣ်တၢ်နးဘၣ်အဃိန့ၣ်, ယၤစီၤဒၤဝိနီၤ တဲလီၤပျးဝဲဒၣ် လၢယသ့ယဘၣ်ယသ့ၣ်ညါဘၣ် ယသ့ၣ်ညါဘၣ်လီၤတံၢ်လီၤဆဲးဒီးနီၤ, ယတဲလီၤပျးဝဲယကမျၢၢ်ယဲအံၤလီၤနီၤ, အီၣ်ဆူၣ်လီၤစဲးကိးဂၤဒဲးစးန့ၣ် အီၣ်ဆူၣ်လီၤစဲးအီၤ, ကဲ လဂီၤယိၤန့ၣ် ယစီၤဒၤဝိန့ၣ် မ့ၢ်အဲၣ်ဒိးလီၤလီၤဝဲဒၣ်နီၤ, စပလၢယိၤနီၤတဂၤ မ့ၢ်ဝဲဒၣ် emergency စပလၢန့ၣ် emergency news, ဂ့ၢ်ဂီၢ်အူတၢ်ကစီၣ်န့ၣ် စပလၢခိၣ်ခိၣ်လၢာ်လၢာ်လီၤယၤဝဲနီၤ, လံာ်သးလၢနံၤယိၤအသီၣ်သၢဆံအီၤနီၤ, အသီၣ်သၢဆံယိၤ, ခမျၢၢ်သဲး, ဖျၢၣ်မုၢ်ဆၣ်မုၢ်သဲး အီဝဲဒၣ်လၢ သဲးခးဒၢယိၤ, ဒီးဘဲဒဲးယိၤနီၤ, နသံ တၢ်ဆိၣ်နံၤ, ယလွံၢ်လီၤပျါနသံသန့ၤ အဝဲဒၣ် အဝဲဒၣ် သဲး ช่องสาม နီၤ, သဲးသန့ၤ ช่องสาม ဆလခနီၤ, ဒ်သိး နသံသထံၣ်သ့ၣ်မွဲဂ့ၤ, နသံစံမုၢ်သ့ၣ်မွဲဂ့ၤ, အီဒၣ် နသံ တလၢဆါသ့ၣ်ယၤအီၤန့ၣ်, နသံ manager သ့ၣ်, ကၢ်ဘိနီၤ, ကိးဂၤဒဲးစးနီၤ, ယစီၤဒၤဝိ မ့ၢ်လီၤလီၤပျါဝဲဒၣ်ယခမျၢၢ်ယိၤ လၢနံၤယိၤနီၤဒီး နသံ အသံအ့ဘါနီၤ နသံအီၣ်ပှဲၤသးကလၢာ်နီၤန့ၣ်, အီၣ်ပှဲၤသးကလၢာ်နီၤ, အီၣ်ပှဲၤကလၢာ်ယိၤနီၤ, နသံမၤတၢ်လၢ ဆဲးလၢနံၤယိၤနီၤ နသံစံယံၤသ့ၣ်, မ့ၢ်ဧါ, နသံသထံၣ်မံၤသ့ၣ် နသံအီၣ်ဆလီၤမံၤသ့ၣ် နသံသထံၣ်မၤပိာ်တ့ၢ်သ့ၣ်ဧါ, မၤလၢအထံၣ်အဆးနီၤ, လံာ်သးလၢသန့ၤဖၢၣ်နီၤဒီး ဆလီၤလီၤဆဲးအီၤယါနီၤ, လံာ်သးလၢ ဒ်သိးလၢနသံမ့ၢ်ယီၢ်အဂီၤနီၤ ယဒိဝဲန့ၣ်လဲၤ create account နီၤ, ဒ်ဆှီလီၤခါနီၤ, နသံဒၣ်နဲန့ၣ် နသံ သထံၣ်သ့ၣ်မွဲဂ့ၤ, အ့ၣ်လၢမွဲဘၣ်နသံ manager သ့ၣ်မွဲဂ့ၤ, အ့ၣ်လၢမွဲနသံစံယံၤမုၢ်သ့ၣ်မွဲဂ့ၤ, အ့ၣ်လၢမွဲဘၣ်နီၤ နသံကလၢာ်ဆးသ့ၣ်မွဲဂ့ၤ, နသံတ့ၢ်နီၣ်သးအ့ၣ်ဖျဲၣ်, တ့ၢ်နီၣ်အ့ၣ်ဖျဲၣ်ဘၣ်နီၤဒီးနီၤ, က့ၤအဂိၢ်, တံနုၤ, နီၤဒီး ဟးဆူၣ်မူဝဲလၢဘၢလၢၤဘၣ်နီၤ, ကၢ်ဘိနီၤ နဆၢမုၢ်ကၠဲဖိဖျၢၣ် အထံၣ်ဆးကၢ်ဘိနီၤန့ၣ် ဟးသံယၣ်ဝဲစပလၢအထံၣ်ဆး ကၢ်ဘိနီၤန့ၣ် နသံတၢ်နီၣ်ဆိၣ်နံၤ အဝဲဒၣ် ထီၣ်ခးစးသ့ၣ်လၢမဲာ်လၢမဲာ်ယါအိၣ်န့ၣ် ကိးဒံနီၢ်ဂၤဒဲးနီၤ, ယလီၤလီၤပျါဝဲဒၣ်ယခမျၢၢ်ဝံသိးယိာ်လီၤ. ဘၣ်ဆၢနီၣ်လဲၣ် ဖျၢၣ်မုၢ်ဆၣ်မုၢ်ယိာ်, ဘၣ်ဂဲၤထီၣ်လၢဖျၢၣ်ထံဖျၢၣ်ခီၣ်ဘၣ်ကးဘၣ်နး, ဆၢနီၣ်လဲၣ်နီၤ အနၢ်နံၣ်နီၤ, လဃိလီၤဃာ်ဝဲ လဃိလီၤဃာ်ဝဲဒၣ် ဟးထံၣ်ခးအီၤအံၤ, အဝဲဒၣ် ဆနံၤဂိၤဆတူၢ်ဂိၤဟနံၤအံၤ, ဆဒၣ်ဖံဟၢအံၤ ပညီဒၣ်ဖံဟၢအံၤ, ကၢ်ဘိနီၤ, ဆၢလၢမၤဟၢလၢမၢလၢမၢအံၤသ့ၣ်နီၤ, ဟးဘၣ်ထုးကိးမ့ၢ်ဒ်လီၤနီၤ, ဘၣ်အီၣ်ဃူအီၣ်ဃီခးဘၣ်အီၤန့ၣ် ခမျၢၢ်သ့ၣ်န့ၣ် အီၣ်ဃူအီၣ်ဃီခးဘၣ်အီၤန့ၣ် လဂၤန့ၣ်လဂၤနီၤ လီၤသးသံ ဆူၣ်နၢ်သးလူၤစံ, ယသံလၢမွဲလၢယသံယဘါစံးဘၣ်, လၢယသံယဘါနီၤဒီးန့ၣ် ယလီၤလီၤပျါယခမျၢၢ်ဝံသိးလီၤန့ၣ်, ယခမျၢၢ်သ့ၣ် ဘံသိးလၢ လီၤလးဝဲဆကါဆဂဲၤဘၣ်နီၤ ယကျဲးစၢးမၤကိးမ့ၢ်ဒံးနီၤ, ကၢ်ဘိနီၤ ခမျၢၢ်သ့ၣ်ကိးဂၤဒဲးစးနီၤ, ဘံသိးယမၤလီၤဆၢလၢလီၤခါထီလၢထံနီၤ အယံာ်ဒူလၢထံနီၤ, အယံာ်ဒူထီနီၤ, မွဲဝဲဒၣ် အဝဲဒၣ်ယဒၣ်နဲလီၤ အဝဲဒၣ် create account လၢခါနီၤ, နသံလံာ်ဒၣ်နဲ အနၢ်နံၣ် နသံသထံၣ်သ့ၣ်မွဲဂ့ၤ, နသံ manager သ့ၣ်မွဲဂ့ၤ, အသံလၢသံယၣ်ဘံသိးလၢမ့ၢ်သံယၣ်ဝဲဂီၢ်နီၤ, ဒ်နသံကလၢာ်ဆးသ့ၣ် နသံစံမုၢ်သ့ၣ်, နသံလံာ်ဒၣ်နဲသဒ့န့ၣ် အဝဲဒၣ်န့ၣ် လဲၤ create account အဝဲဒၣ်ဆှၢလီၤလၢခါနီၤန့ၣ် ဆၢလၢနယိၤနီၤ အသံနီၤအီၣ်ပှဲၤသးနီၤ အလီၤခါထီလီၤဆၢလၢနယိၤန့ၣ် วันสุดท้าย ကၢ်ဘိနီၤ, နသံသ့ၣ်ကိးဒံနီၢ်ဂၤဒဲး ဘံသိးလၢမုၢ်ပူၤဖျဲးဒဲးနီၤ, အဝဲဒၣ်ဒဲး ဆခါဆဂဲၤသ့ၣ်နီၤ ယစီၤဒၤဘိ လီၤပျါလီၤဝဲဒၣ်မုၢ်မဆါလၢနယိၤလီၤ ဟနံၤဝဲစပလၢထံဆးကၢ်ဘိနီၤ, ယလီၤလီၤပျါဝဲဒၣ်ယခမျၢၢ်ဘံသိးယိၤစံးလီၤစဲးန့ၣ် ကိးဂၤဒဲးန့ၣ် ပူၤဖျဲးဒၣ်ဝဲဒၣ် ဆခါဆဂဲၤသ့ၣ် ယခမျၢၢ်အီလၢသးခးဒီးကိးဂၤဒဲးစဲးနီၤ, မ့ၢ်ယစီၤဒၤဘိ ယထညၣ်ဖံန့ၣ် ယခမျၢၢ်ဘံသိးယိၤစဲး ကိးဂၤဒဲးစဲး အီၣ်ဆူၣ်လီၤစဲးနီၤ ယမၤမၤကလၢာ်ဆူယစံးလီၤန့ၣ်